နံၤလၢအဂ့ၤ ဟါလၢအဂ့ၤ မ်ယွၤဆိၣ်ဂ့ၤဆိၣ်ဝါဒီပုၢ်ဒီဝဲၢ်ကိးနီၢ်ဂၤဒဲး, သးခုစံးဘျုးကစၢ်ယွၤဒိၣ်မးလၢအဟ့ၣ်ပှၤမူပှၤဂဲၤဒီးပှၤ ဟ့ၣ်ဝဲတၢ်ဆၢကတီၢ်တၢ်ခွဲးတၢ်ယာ်, ခီဖျိဝဲ တနံၤဝဲတနံၤ တသီဘၣ်တသီ လဲၤခီဖျိအဂ့ၢ်လီၤ. ဒီးဝံတနံၤညါပခီဖျိအဂ့ၢ်ဒီး ချၢန့ၢ်ကဒီး 2022 လံ, 23 သီလံ, တနံၤညါအံၤ လါထီၣ် 3 သီလံ တနံၤညါအံၤ ပအိၣ်ဒီးပစံးဘျုးစံးဖှိၣ်ပကစၢ်ယွၤဒိၣ်ဖိလီၤ လၢဟ့ၣ်ပှၤတၢ်ခွဲးတၢ်ယာ်လၢက့ၤဖဲမး ပူၤဖျဲးတၢ်ကီတၢ်ခဲတၢ်မုာ်တၢ်ခုၣ်လၢဒီပုၢ်ဒီဝဲၢ် ကိးနီၢ်ဂၤဒဲးလၢယံာ်လီၤပအိၣ်သးခုစံးဘျုးကစၢ်ယွၤန့ၣ်လီၤ. လၢဆူတနၣ်ရံၣ်ခဲအံၤ ပကွၢ်ဆၢၣ်မဲာ်တၢ်ကီတၢ်ခဲအါမး လၢကီၢ်ပယီၤပူၤန့ၣ် လၢပဒူပဂီၢ်ထံလီၢ်ကီၢ်ပူၤ ပပှၤကလုာ်ပပှၤကညီ ပဒီပုၢ်ဒီဝဲၢ်မုၢ်ဖါတံၢ် ပသူၣ်က့သးပှၢ် မုၣ်ကမဲဖိဃဲ ပခိၣ်ပနၢ် ပှၤသးမုာ်သံၣ်ဘိသ့ၣ်တဖၣ်တဒူၣ်ပဒူၣ် ပကွၢ်ဆၢၣ်မဲာ်တၢ်ခဲအမျိုးမျိုးလၢာ်လီၤ. အလီၤဆီဒၣ်တၢ်လၢဆူတနၣ်ရံၣ်ခဲအံၤ ပနၢ်ဟူဝဲလၢ ပ DKBA ပခိၣ်စ့ဝါ ဒီး အပျဲၢ် ဒီး KNDO, KNDO ခးဘၣ် ခးသံဘၣ်ဝဲ DKBA အပျဲၢ်တဂၤ ပှၤတဂၤအဃိဒီး ဆူတနၣ်ရံၣ်ခဲအံၤ မ့ၢ်တၢ်လၢဘၣ် ပနၢ်ဟူဒီးမ့ၢ်လၢပသူၣ်တမုာ်သးတမုာ်ကီးဘၣ်. ခီဖျိတၢ်ကီတၢ်ခဲဟဲကဲထီၣ် တၢ်ကဘၣ်မၤသးဟဲကဲထီၣ်ကဲန့ၣ်ဒီး ပမၤတသ့ကီးဘၣ်. တၢ်သ့ၣ်တဖၣ်မ့ၢ်န့ၣ်မ့ၢ်တၢ်ကမၣ် ကနၣ်ဘျီဘျီလၢတၢ်ကမၣ်လီၤ. ပထံၣ်လိာ်သးရ့လိာ်သးတဲသကိးသး ဂ့ၤဂ့ၤဝါဝါတုၤလၢကတၢၢ်ကဲထီၣ်တၢ်ခးဘၣ်လိာ်သးန့ၣ်ဒီး ယဆိကမိၣ်လၢကမၣ်နီၢ်နီၢ်လီၤ. ကဆၢမုၢ်လၢ်လၢပခိၣ်ပနၢ်သ့ၣ်တဖၣ်ကရဲၣ်ကျဲၤက့ၤတၢ်လၢအဂ့ၤကတၢၢ် တုၤကကဲထီၣ်တၢ်အ့ၣ်လိာ်အီလိာ်တၢ်ဒုးတၢ်ယၤ ခးသံခးဝါလိာ်သးဒ်သိးလၢညါလၢတဂ့ၤ မ့ၢ်ပဆၢမုၢ်လၢ်လီၤ. ပနၢ်ဟူလၢညါပသုးခိၣ်စ့ဝါမၤလီၤ Congress မၤလီၤ မၤလီၤ နံၤဒိၣ်နံၤထီ မၤလီၤ မၤထူရၤ တဲလိာ်သး ရ့လိာ်သး ပီလိာ်သးဒီးသုးခိၣ် ပသုးခိၣ်နၢၤဒါသ့ၣ်တဲသကိးသး ပသူၣ်ခုသးခု သူၣ်မံသးမံ ပအိၣ်လၢလီၢ်ယံၤလီၢ်ဘီမုၢ်န့ၣ် ပသူၣ်ခုသးခုဒိၣ်မး ပသးမုာ်ဒိၣ်မး. အဃိဒီးလၢတၢ်နီၢ်တခဲဒီး ပနၢ်ဟူလၢတၢ်ကဲထီၣ်က့ၤသးယဲန့ၣ်ဒီး ပသးဘၣ်ဖှီၣ်လီၤ. ပဘၣ်ပယိၣ်က့ၤတၢ်လၢ တၢ်ကီတၢ်ခဲကကဲထီၣ် နသးတမုာ်ဘၣ် နသးမုာ်ကကဲထီၣ်တၢ်အ့ၣ်လိာ်ကျဲၤလိာ် ကဲထီၣ်တၢ်ဒုးတၢ်ယၤ ကဲထီၣ်တၢ်ဖံးဆၢမဲာ် ကကဲထီၣ်နထံၣ်သကိးသးဘှံးအသ့ၣ် ကဲထီၣ်တၢ်မုၢ်လၢ်ဖးကဒီး ပဘၣ်ယိၣ် ပဘၣ်ယိၣ်တၢ်ဒိၣ်မးလီၤ. ဆၢတၢ်န့ၣ်ခဲအံၤပဃ့ကညးဘၣ် ပ DKBA သုးခိၣ်စ့ဝါ အဝဲကဲမိၢ်ကဲပၢ်ပပာ်လုၢ်ပာ်ပှ့ၤအီၤလီၤ. အဝဲမ့ၢ်ပှၤတီခိၣ်ရိၣ်မဲလၢအဂ့ၤကတၢၢ်တဂၤ, ဒီးပှၤအါဂၤထီၣ်မံၤလၢအမုာ်လီၤ. ပနာ်လၢအဝဲကဆိကမိၣ်ဒီးမ့ၢ်အထီ တၢ်ဟဲကဲသးန့ၣ် တၢ်ကဘၣ်မၤန့ၣ် တဖျါမဲာ်တီၢ်ပူၤန့ၣ်ဒီး ပမၤတသ့ဘၣ်အဃိဒီး ပကလုၢ်လၢ်အိၣ်မူ ပကဝံသးစူၤလုာ်က့ၤသး ပကပျၢ်လိာ်သးတၢ်ကမၣ် ဒီးပကဘှီက့ၤသးတခီတခီဒီး ပကတဲသကိးကဒါ တၢ်ကွံတၢ်ဃူတၢ်ဖိး ပဆၢမုၢ်လၢ်လၢပသုးခိၣ်စ့ဝါ ကတီခိၣ်ရိၣ်မဲန့ၣ် ဂဲၤဆၢထၢၣ်သကိးဒီးလၢအဖိလံၤကျါ ဒုးတကဲတၢ်ကီတၢ်ခဲတဂ့ၤ ပဃ့ကညးဘၣ်န့ၣ်လီၤ. ဒီးတၢ်န့ၣ်မ့ၢ်ဘၣ်ကွၢ်န့ၣ် ပှၤကရၢခးတၢ်န့ၣ်ဒီး ခးတၢ်တၢ်ပျံၤတၢ်ဖုးလီၤ. ဆိကမိၣ်လၢဒုၣ်ဒါဟဲထီၣ်အလီၢ် အဃိန့ၣ် တၢ်ကီတၢ်ခဲတမုာ်အဃိန့ၣ် အဝဲသ့ၣ်ခးတၢ်ဃ့ၢ် မံဟးဖျိးခိၣ်ခိၣ်ဖျီၣ်တ့ၢ် မ့ၢ်ကွၢ်န့ၣ် အဝဲသ့ၣ်ပျံၤလဲၤကူၣ်ကလီၤ. တမ့ၢ်လၢအဲၣ်ဒိးခးတၢ်တမ့ၢ်ဘၣ်. မ့ၢ်ကွၢ်န့ၣ် ဖိသၣ်ရဲၣ်ခိးဒီး ဖဲမ့ၢ်ပျံၤတၢ်ဖုးနးမးလီၤ. အဃိန့ၣ်ဒီး ပမ့ၢ်လၢတၢ်တသ့ၣ်ညါချၢဘၣ်တၢ်ကမၣ်အဃိဒီး မၤတသ့ဘၣ်. ဖံးကွၢ်ကၠီကွၢ်က့ၤတဂၤဘၣ်တဂၤ သုးခိၣ်စ့ဝါ ဒီးသုးခိၣ်နၢၤဒါ ဒီးအဖိလံၤသ့ၣ်တဖၣ်ကိးနီၢ်ဂၤ ကသ့ထံၣ်လိာ်က့ၤသးဒီးကသ့ အိၣ်ဃူအိၣ်ဖိးက့ၤ ကတဲသကိး တဲနၢ်ပၢၢ်လိာ်သး ကဝံသးစူၤသးတဘျီညါအံၤ ပသူၣ်က့သးပှၢ်တၢ်ကမၣ်ဟဲညါတၢ်ဘၣ်ဟဲလၢခံ အဃိန့ၣ် ကဝံသးစူၤလိာ်က့ၤသး ဒီးကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးပှၤထံဖိကီၢ်ဖိသ့ၣ်တဖၣ် မ့ၢ်ညါပကသူၣ်ခုသးခုသူၣ်မံသးမုာ်က့ၤ လၢတၢ်န့ၣ် ပှၤတဂၤတဂၤနၢ်ဟူန့ၣ် သးတမုာ်နီတဂၤဘၣ်. ဘၣ်ယိၣ်ထဲတၢ်ကီတၢ်ခဲကကဲထီၣ်က့ၤဒ်သိးလၢညါ DKBA ဒီးပှၤကညီခးသး ကဲတၢ်ကိၢ်တဂၤနၤလဲၤတဘူၣ် ယၤလဲၤဆူနိၣ်တဘူၣ် ကဲတၢ်လီၤမုၢ်ဖံးဖျး ပဘၣ်ယိၣ်လီၤ. ပထံၣ်လၢသုးခိၣ်စ့ဝါသ့ၣ် သုးခိၣ်စီၤလီသ့ၣ် တဲသကိးတၢ် ကမၤသကိးတၢ်န့ၣ် ပသူၣ်ခုသးခုဒိၣ်မးလီၤ. အဃိန့ၣ် ပစံးဘျုးစံးဖှိၣ်အဝဲသ့ၣ်ဒိၣ်မးလီၤ. လၢတၢ်န့ၣ်ခဲဒီး ပဆၢမုၢ်လၢ်လၢအဝဲသ့ၣ် သုးခိၣ်စ့ဝါ မ့ၢ်လၢပှၤလၢအတီခိၣ်ရိၣ်မဲတဂၤဒီး ကဝံသးစူၤက့ၤအဖိလံၤ ကဃ့ပျၢ် ကဘှီဘၣ်က့ၤဝဲ ကကျဲၤဘၣ်က့ၤဝဲလၢတၢ်အဲၣ်တၢ်ကွံတၢ်ဆီၣ်လီၤသးပူၤန့ၣ် ပဃ့ကညးဘၣ်ပသုးခိၣ်စ့ဝါန့ၣ်လီၤ. တဲသကိးမၤသကိးကတၢ် သုကကဲတၢ်အံၤတၢ်ကျါတၢ်ဒိၣ်တၢ်မုၢ်တဂ့ၤ ပဃ့ကညးလီၤ. ဆူတၢ်န့ၣ်တၢ်ကဘၣ်မၤသးအါမံၤအါမံၤလီၤ. ပမ့ၢ်တထဲသိးထဲသးဘၣ် မ့တမ့ၢ်ဝံသးစူၤတဖဲန့ၣ် ပမၤတသ့နီတမံၤ တုၤတၢ်ဝံသးစူၤလီၤ ခံတၢ်ဆီၣ်လီၤသး ပှၤကညီန့ၣ်ဘၣ်အိၣ်တၢ်ဆီၣ်လီၤသး တၢ်ဝံသးစူၤတၢ်ဆိကမိၣ်မ့ၢ်ထီ ပပာ်လုၢ်ပာ်ပှ့ၤပသုးခိၣ်စ့ဝါလီၤ. အဝဲမ့ၢ်ပှၤမိၢ်ပၢ်တဂၤ တၢ်ဆိကမိၣ်ထီလီၤ. ပှၤကညီတၢ်ကမၣ် တၢ်ကမၣ်ဟဲလၢညါတၢ်ဘၣ်လၢခံန့ၣ် ဝံသးစူၤဘှီက့ၤ ကြဲးကျဲၤက့ၤလၢအဂ့ၤကတၢၢ် တၢ်ဆဲးန့ၣ်ဘၣ်မၤလီၤမၢ် တၢ်ဒိၣ်န့ၣ်ဘၣ်ဝံသးစူၤအဃိန့ၣ် ဘၣ်မၤလၢအဂ့ၤကတၢၢ်န့ၣ် ပဃ့ကညးသုးခိၣ်စ့ဝါန့ၣ်လီၤ. ဒီးလၢတၢ်နီၢ်န့ၣ်ခဲဒီး ပကတဲသကိးက့ၤသးဒီးသုးခိၣ်နၢၤဒါသ့ၣ် ခိၣ်နၢ်သ့ၣ် DKBA KNU ထံၣ်သကိးသးရ့သကိး လဲၤဃုာ်က့ၤဃုာ် အီၣ်ဃုာ် မၤသကိးဃူဃူန့ၣ် ပျိမးပျိလီၤန့ၣ် ပှၤကညီပှၤကလုာ်ဒီကလုာ်ညီ သူၣ်ခုသးခု သူၣ်ဖှံသးညီ ပှၤထံဖိကီၢ်ဖိသ့ၣ်အိၣ်လၢထံချၢကီၢ်ချၢမ့ၢ်ထံလီၢ်ကီၢ်ပူၤဖဲလဲၣ်တတီၤန့ၣ် အသူၣ်ခုသးခုကလီၤဝံၤ သူၣ်ခုသးခုပနၢ်ဟူလၢ DKBA သုးခိၣ်စူၤဝါသဖီသကိး တုၤမၤသကိးအိၣ်သကိးဒီးကီၢ်သူလ့ၤဒီး KNU ပသူၣ်ခုသးခုပသးမုာ်မး အဃိန့ၣ် ပဃ့ကညးပသုးခိၣ်စူၤဝါလၢဝံသးစူၤပတဘျီညါအံၤတက့ၢ်. တုၤကဲထီၣ်တၢ်ဒုးတၢ်မုၢ်တဂ့ၤ, တုၤကဲတၢ်မုၢ်လၢဖးလၢ်တဂ့ၤ, တုၤကဲတၢ်အံၣ်တၢ်ကျါတဂ့ၤ, မ့ၢ်ကဲတၢ်ကိၢ်တၢ်ဂီၤတၢ်အံၣ်တၢ်ကျါ ပဒုၣ်ပဒါအါထီၣ် ဒီးတၢ်လီၤပှီၢ်ကအါထီၣ် တၢ်ဟးဂီၤကအါထီၣ်လီၤ. အဃိန့ၣ်ဒီး ထဲဒုၣ်ဒါပှၤပယီၤဖိတဖုန့ၣ် အါလံ ပကဖီၣ်လိာ်ကီၢ်စု, ပကမၤသကိးက့ၤတၢ်, ပကဝံသးစူၤလိာ်သး, တၢ်ကမၣ်န့ၣ်လၢညါန့ၣ်န့ၣ် တၢ်ကမၣ်လီၤ. ကီၢ်သူလ့ၤကဒဲဒဲလီၤ. လဲၤခးသးဒီး ခးသးဒီးပျီ လဲၤခးပယီၤလီၤ. နဟဲက့ၤယဟဲက့ၤ တိလိာ်သးခးလိာ်သးသံ တုၤလၢနွံဂၤဃိးဂၤညါ ကမၣ်တၢ်ကမၣ်န့ၣ်အိၣ်လီၤ. အဃိန့ၣ် မုၢ်ဆါခီလီၤ ခီဒ်တမ့ၢ်မုၢ်နၤခီဒံးဘၣ်အဃိန့ၣ်, အဃိန့ၣ် ပဃ့ကညးပသုးခိၣ်စူၤအီၤကနၢ်ပၢၢ်တၢ်ဝဲန့ၣ် အဝဲသ့ၣ်န့ၣ် တၢ်န့ၣ်တၢ်လဲၤခီဖျိဘၣ်အါလီၤ. တၢ်သ့ၣ်တဖၣ်မ့ၢ်တၢ်ကမၣ်န့ၣ် အဝဲသ့ၣ် သုးခိၣ်စူၤအီၤဒုးကနၢ်ပၢၢ်လီၤ. နလၢကဝံသးစူၤလိာ်သကိးသး တဒုးကဲတၢ်အံၣ်တၢ်ကျါတဂ့ၤ, ကတဲဃူတဲဖိးဒီးတၢ်အဲၣ်တၢ်ကွံ, ကမၤသကိးကဒါကထံၣ်လိာ်သကိးကသး, ဃ့ကညးပသုးခိၣ် သုးခိၣ်လၢ KNU အဂီၢ် သုးခိၣ်နၢၤဒါသ့ၣ်, သုးခိၣ်လၢအဒိၣ်အထီသ့ၣ်, သ့ၣ်တဖၣ်မ့ၢ်ညါန့ၣ်ဒီး ပထံၣ်သကိးပသုးခိၣ်စူၤဝါဒီး ပတဲသကိးက့ၤသးတၢ်အဲၣ်တၢ်ကွံပူၤ, ဃ့ဝံသးစူၤသးသ့ပျၢ်တၢ်ကမၣ်, ဒီးမၤစၢၤလိာ်ကသးတဂၤတဂၤဖဲတသ့ဖဲသ့, ဒီးပမ့ၢ်လိၣ်တၢ်မၤစၢၤဒီး နကမၤစၢၤယၤ ယလိၣ်တၢ်မၤစၢၤကမၤစၢၤနၤ, ပဃ့ကညးမၤတၢ်ဂ့ၢ်န့ၣ်လီၤ. လၢတနီၤဒ်ခဲအံၤန့ၣ် ပနၢ်ဟူပတၢ်သ့ၣ်တဖၣ်မ့ၢ်ပသးတမုာ်ဘၣ်ဆၣ်နာ်က့ ပဝဲပမၤတသ့ဘၣ်. တၢ်လၢကဘၣ်မၤတဖျးမဲာ်တီၢ်ပူၤလီၤ. အဃိန့ၣ် တၢ်လၢကဘၣ်မၤန့ၣ်တသ့ၣ်ညါချၢဘၣ်. အဃိန့ၣ် ဃ့ကညးလီၤ. ပတုၤလၢတနီၤနီၤ အကျိနီၣ်ကစၢ်ဝံၤဆါဘၣ်သံအိၣ်လီၤ. တၢ်တလဲၤတဝဲန့ၣ်အိၣ်လီၤ. အဃိန့ၣ် ပဃ့ကညးသုးခိၣ်စူၤအီၤကနၢ်ပၢၢ် ကဝံသးစူၤက့ၤ KNDO ဒီးပ KNDO န့ၣ် ကသ့ဆီၣ်လီၤက့ၤသး, ကသ့ရ့လိာ်က့ၤသး, ကသ့ဝံသးစူၤလိာ်သး, ကသ့မၤသကိးလၢအဂ့ၤတဘိ, ဃ့ကညးအဝဲသ့ၣ်န့ၣ်လီၤ. တၢ်န့ၣ်မ့ၢ်တၢ်ဟ့ၣ်ဂံၢ်ဘါဘၣ်က့ၤ ပ DKBA ပသုးခိၣ်စူၤဝါဒီး KNDO တၢ်ကမၣ်ဟဲကဲထီၣ်အပူၤ ပဝဲသ့ၣ်ကဘှီလၢအဂ့ၤကတၢၢ် ပတဆၢနၢ်ဟူလၢ တၢ်အ့ၣ်လိာ်ကျါလိာ် တၢ်ထီဒုၣ်ထီဒါအါထီၣ်အဂီၢ်လၢပှၤကညီဖိတကလုာ်ဘၣ်. ပနၢ်ဟူလၢအဝဲသ့ၣ်တၢ်အဲၣ်တၢ်ကွံအိၣ်တၢ်ဃူတၢ်ဖိးပသးခုဒိၣ်မးလီၤ. အဃိန့ၣ် ဃ့ကညးသပှၢ်ပှၢ်လီၤ. ပသုးခိၣ်စူၤဝါ ဝံသးစူၤဒီးမၤကလၢအဂ့ၤကတၢၢ်တက့ၢ်. နကဲမိၢ်ကဲပၢ်န့ၣ်ဒီး သုကဲမိၢ်ကဲပၢ်သ့ၣ်တဖၣ်မ့ၢ်ဒီးတၢ်ဃိထီၣ်မဲဒီးကရဲၣ်ကျဲၤတၢ်လၢအဂ့ၤကတၢၢ် သုတပာ်ထီၣ်ထီနီၢ်ခီတဂ့ၤ. ကမ့ၢ်တၢ်အဲၣ်တၢ်ကွံတၢ်ဃူတၢ်ဖိး DKBA မ့ၢ်ဂ့ၤ, ပသုးခိၣ်စူၤဝါမ့ၢ်ဂ့ၤ, ဖိလံၤသ့ၣ်တဖၣ်မ့ၢ်ဂ့ၤ, KNDO မ့ၢ်ဂ့ၤ, ခိၣ်နၢ်ဖိလံၤသ့ၣ်တဖၣ်မ့ၢ်ဂ့ၤ, ကဝံသးစူၤသး ကအဲၣ်လိာ်ကွံလိာ်ကသး ကဆီၣ်လီၤသးတဂၤဘၣ်တဂၤဒီး ကရ့လိာ်မုာ်လိာ်ကသး ကကဲတၢ်တမံၤခီ ခါဆူညါ ဒီးပကမၤန့ၢ်က့ၤထံကီၢ်န့ၣ် အဆၢကတီၢ်ဝံၤလီၤ. တမ့ၢ်အ့ၣ်လိာ်သးအါထီၣ်အဂီၢ်ဒုတညီလၢၤဘၣ်. ပယီၤန့ၣ် ပယီၤသူၣ်ခုသးခုလီၤ. ပှၤကညီလီၤမုၢ်ပြံပြါ ပယီၤသးခုမးလီၤခဲန့ၣ်. အဃိန့ၣ် ပဃ့ကညးပသုးခိၣ်စူၤဝါ ဒီးပသုးခိၣ်နၢၤဒါသ့ၣ် သုးခိၣ်လၢအဒိၣ်အထီသ့ၣ်တဖၣ်မဲာ်ညါ သုးရ့ၣ်ခိၣ်သ့ၣ်တဖၣ် ဒီးဖိလံၤသ့ၣ်တဖၣ်ကအိၣ်တၢ်အဲၣ်တၢ်ကွံတၢ်ဃူတၢ်ဖိး ကသ့ဆီၣ်လီၤသးတဂၤဘၣ်တဂၤ တုၤသုဘၣ်ထီၣ်ထီနၤဘၣ်ထီၣ်ထီယဘၣ်ထီၣ်ထီကဲတၢ်အဲၣ်တၢ်ကျါတဂ့ၤန့ၣ် ပဃ့ကညးဝဲသ့ၣ် လၢဆၢကတီၢ်နံၤနဟါညါလီၤ. ဝံသးစူၤ မ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးနီၢ်ဂၤဒဲး သုကပူၤဖျဲးတၢ်ကီတၢ်ခဲ တၢ်မ့ၢ်တၢ် သုကအိၣ်တၢ်အဲၣ်တၢ်ကွံတၢ်ဃူတၢ်ဖိး ခါဆူညါပှၤကမၤနၢၤတၢ်